ဒီပုၢ်ဝဲၢ်လၢတၢ်အဲၣ်ခဲလၢာ်သ့ၣ်ဧၢ, တနံၤညါအံၤန့ၣ် ယအဲၣ်ဒိးတဲတၢ်တမံၤ, ဘၣ်ဃးလၢပှၤကညီမၤတၢ်ကိၢ်ကိၢ်ဂီၤဂီၤ, တဲဒၣ်နီၤ talk is meaningless. အဝဲန့ၣ်မ့ၢ်တၢ်လၢ ပမၤတၢ်လၢကိၢ်ကိၢ်ဂီၤဂီၤန့ၣ် မ့ၢ်တၢ်ကလီကလီစ့ၢ်ကီးလီၤ. ဖဲအံၤန့ၣ် ပှၤစံၣ်တဲၤတဲလီၤတၢ်စံးဝဲဒ်အံၤလီၤ. ပကလဲၤလၢပှၤစံၣ်တဲၤတဲလီၤတၢ်အဆၢဒိၣ် 2 အဆၢဖိ 17 န့ၣ် တဲဝဲဒ်လဲၣ်. မၤသးဒ်န့ၣ်ဒီး ယသးဟ့တၢ်သးသမူလီၤ. အဂ့ၢ်ဒ်အံၤ, ကယဲၢ်တၢ်မၤလၢအမၤအသးလၢမုၢ်အဖီလာ်မ့ၢ်တၢ်အအၢလၢယမဲာ်ညါလီၤ. အဂ့ၢ်ဒ်အံၤ, ကယဲၢ်တၢ်ခဲလၢာ်မ့ၢ်တၢ်ကလီကလီလီၤ. ဒီးတၢ်မၤတဂီၤတသီဘၣ်တၢ်ဘၣ်လီၤ. ပကစံးဒ်လဲၣ်, လၢတၢ်န့ၣ်အဃိတၢ်ဒီး မၤတၢ်လၢကိၢ်ကိၢ်ဂီၤဂီၤ, မၤတၢ်လၢဆူၣ်ဆူၣ်ကူာ်ကူာ်, မၤတၢ်လၢဖဲပမၤတၢ်န့ၣ် မ့ၢ်တၢ်ကလီကလီလီၤ. တၢ်သ့ၣ်တဖၣ်န့ၣ်စ့ၢ်ကီး တမ့ၢ်မ့ၢ်ဒၣ်လၢတၢ်တဂီၤတသီဘၣ်လီၤ. ဒီးယသးဟ့ကယဲၢ်ယတၢ်မၤလၢယမၤလၢမုၢ်အဖီလာ်လီၤ. ပှၤစံၣ်တဲၤတဲလီၤတဲဒၣ်, ယသးဟ့ကယဲၢ်တၢ်မၤလၢယမၤလၢမုၢ်အဖီလာ်လီၤ. အဂ့ၢ်ဒ်အံၤ, ယဘၣ်တၢ်ပာ်လီၤတဲာ်အီၤလၢပှၤကညီလၢအကဲအိၣ်ဝဲလၢယလီၢ်ခံန့ၣ်လီၤ. ဘၣ်မနုၤလဲၣ် ယဘၣ်ပာ်လီၤတဲာ်အီၤ, ယမၤတၢ်ဝံၤယကသံ, ယကသံဝံၤဒီး ယဘၣ်ပာ်လီၤတဲာ်ပှၤတဂၤလၢအအိၣ်ဝဲလၢယလီၢ်ခံ, ဒီးကမ့ၢ်ပှၤကူၣ်တၢ်, ပှၤကူၣ်သ့ဧါ, ပှၤဟးဂီၤဖိဧါန့ၣ် မ့ၢ်မတၤသ့ၣ်ညါတဂၤလဲၣ်. ယမၤတၢ်ဂ့ၤဂ့ၤဒီး ယကပာ်လီၤတဲာ်ဒၣ်န့ၣ် ပှၤလၢကဟံးထီၣ်ဖီၣ်ထီၣ်သ့ၣ်တဖၣ်န့ၣ် မ့ၢ်ပှၤကူၣ်သ့ဧါ, မ့ၢ်ပှၤဟးဂီၤဖိဧါန့ၣ် အဝဲတသ့ၣ်ညါဘၣ် တဲဒၣ် ဒီးကပၢကယဲၢ်ယတၢ်မၤလၢယမၤအီၤ, ဒီးလၢယဒုးနဲၣ်ယတၢ်ကူၣ်သ့လၢမုၢ်အဖီလာ်လီၤ. အဝဲန့ၣ်မ့ၢ်စ့ၢ်ကီးတၢ်ကလီကလီလီၤ. အဝဲန့ၣ် 18, 19, အဆၢဖိ 18, 19 ဖဲန့ၣ်လီၤ. တၢ်ခဲလၢာ်န့ၣ် အဝဲမၤတၢ်ဂ့ၤမ့ၢ် မၤတၢ်အၢမ့ၢ် တၢ်ခဲလၢာ်န့ၣ် မ့ၢ်တၢ်ကလီကလီလီၤ. ဒီးမၤတၢ်သ့မၤတၢ်ဘၣ်မ့ၢ်ဂ့ၤ ဘၣ်ပာ်တ့ၢ်န့ၢ်ပှၤလၢကဟဲလီၢ်ခံတဂၤ လၢကဟံးထီၣ်မူဒါသ့ၣ်တဖၣ်န့ၣ်လီၤ. လၢတၢ်န့ၣ်အဃိဒီး လၢပတၢ်အိၣ်မူပူၤန့ၣ် ပမၤတၢ် ဖဲပမူန့ၣ်အခါပမၤတၢ် တုၤမ့ၢ်ပသံလီၤန့ၣ် ပဘၣ်ပာ်တ့ၢ်ကွံာ်မနုၤတမံၤလဲၣ်. ပကြၢးဆိကမိၣ်တၢ်လီၤ. ဒီးအခါတမံၤဒီးတဲဝဲဒၣ်လၢအဆၢဖိ 20 န့ၣ် မၤသးဒ်န့ၣ်ဒီး ယဃၣ်ယသးဒ်သိး ယကဒုးဟးဂီၤယသးလၢကယဲၢ်တၢ်မၤလၢယမၤလၢမုၢ်အဖီလာ်အဃိန့ၣ်လီၤ. အဝဲဃၣ်အသး ဒ်သိးဒီးအကဒုးမၤဟးဂီၤအသးလၢကယဲၢ်တၢ်မၤလၢအမၤလၢမုၢ်အဖီလာ်အဃိ အဂ့ၢ်ဒ်အံၤ, ပှၤလၢအမၤတၢ်လၢတၢ်ကူၣ်သ့, ဒီးတၢ်သ့ၣ်ညါ, ဒီးတၢ်တီတၢ်လိၤဘၣ်ဆၣ်ဒီး, ဘၣ်ဟ့ၣ်လီၤအဂီၢ်လၢပှၤလၢအတမၤဘၣ်လၢအဂီၢ်ဘၣ်. အဝဲန့ၣ်မ့ၢ်တၢ်ကလီကလီဒီးတၢ်အၢ, ဒီးတၢ်အၢဖးဒိၣ်လီၤ. အဝဲန့ၣ် ပကတဲတမး အဝဲမၤတၢ်လၢတၢ်ကူၣ်သ့, ဒီးတၢ်သ့ၣ်ညါ, ဒီးတၢ်တီတၢ်လိၤ, အဝဲမၤတၢ်ဘၣ်ဆၣ်သနာ်က့န့ၣ် ဘၣ်ဟ့ၣ်လီၤအဂီၢ်လၢပှၤလၢအတမၤဘၣ်အဂီၢ်ဘၣ်. ပှၤလၢအတမၤတၢ်ဘၣ်သ့ၣ်တဖၣ်စ့ၢ်ကီး ဘၣ်ဟ့ၣ်လီၤဝဲအဂီၢ်. လၢတၢ်န့ၣ်အဃိဒီး အဝဲန့ၣ်မ့ၢ်တၢ်ကလီကလီဒီးတၢ်အၢဖးဒိၣ်. အဂ့ၢ်ဒ်အံၤ, ပှၤကညီအမၤဝဲလၢမုၢ်အဖီလာ်အဃိန့ၣ်မ့ၢ်အမ့ၢ်မနုၤလဲၣ်. ပှၤကညီမၤဝဲလၢအမၤတၢ်ခဲလၢာ်အဃိ, ဒီးလၢအသးကိၢ်လၢတၢ်လၢအမၤဝဲလၢမုၢ်အဖီလာ်အဃိန့ၣ် မ့ၢ်မနုၤတမံၤလဲၣ်. မ့ၢ်တၢ်မနုၤတမံၤလဲၣ်. မ့ၢ်မနုၤတမံၤလဲၣ်. အဂ့ၢ်ဒ်အံၤ, မ့ၢ်အမုၢ်နံၤခဲလၢာ်တဖၣ်န့ၣ် မ့ၢ်တၢ်သူၣ်အုးသးအုး, ဒီးအတၢ်မၤန့ၣ် မ့ၢ်တၢ်မၤကိၢ်မၤဂီၤ, ဒီးအသးတအိၣ်ဘှံးဘၣ်လၢမုၢ်နၤဒၣ်လဲာ်ဘၣ်. အဝဲန့ၣ်မ့ၢ်စ့ၢ်ကီးတၢ်ကလီကလီလီၤ. ပှၤကညီအီၣ်တၢ်ဒီးအီတၢ်, ဒီးမုၢ်လၢ်တၢ်ဂ့ၤလၢအမၤတၢ်အပူၤန့ၣ် မ့ၢ်တၢ်ဂ့ၤကတၢၢ်လၢအဂီၢ်လီၤ. အဝဲန့ၣ်မ့ၢ်စ့ၢ်ကီးယထံၣ်လၢအဝဲအဟဲလၢယွၤအစုလီၤ. အဂ့ၢ်ဒ်အံၤ, မ့ၢ်မတၤအီၣ်တၢ်, ဒီးမ့ၢ်မတၤမုၢ်လၢ်တၢ်ဒိၣ်န့ၢ်ယၤတဂၤလဲၣ်. အဂ့ၢ်ဒ်အံၤ, ယွၤဟ့ၣ်လီၤပှၤကညီလၢအဂ့ၤလၢအမဲာ်ညါ လၢတၢ်ကူၣ်သ့, ဒီးတၢ်သ့ၣ်ညါ, ဒီးတၢ်သကုၤ, ဒီးတၢ်သးခုလီၤ. မ့မ့ၢ်အဟ့ၣ်လီၤပှၤတၢ်ဒဲးဘးဖိလၢတၢ်မၤဘှံးအသးဒ်သိးအကထၢထီၣ်တၢ်, ဒီးပာ်ဖှိၣ်တၢ်ဒ်သိးအကဟ့ၣ်ဝဲလၢပှၤဂ့ၤလၢယွၤအမဲာ်ညါလီၤ. အဝဲန့ၣ်မ့ၢ်စ့ၢ်ကီးတၢ်ကလီကလီ, ဒီးတဂီၤတသီၣ်ဘၣ်တၢ်ဘၣ်. ပမၤတၢ်ဖဲတၢ်မၤဆူၣ်ဆူၣ်ဘၣ်ဆၣ်သနာ်က့ဒီး ပှၤလၢအတမၤတၢ်မၤသ့ၣ်တဖၣ်န့ၣ် အီၣ်ဘၣ်အီဘၣ်ဝဲ လၢတၢ်လၢပှဲၤန့ၣ် မ့ၢ်စ့ၢ်ကီးလီၤ. တမံၤဂ့ၤတမံၤဂ့ၤန့ၣ် တၢ်ဖံးတၢ်မၤလၢပမၤမ့ၢ်ဂ့ၤ တမၤမ့ၢ်ဂ့ၤန့ၣ် မ့ၢ်တၢ်လၢပမၤဝဲန့ၣ် ကဲထီၣ်စ့ၢ်ကီးတၢ်ဘျုးတၢ်ဖှိၣ်တၢ်စိၤစိၤဝါသ့ၣ်တဖၣ်လီၤ. မ်ပပာ်သူၣ်ပာ်သးလၢပတၢ်အိၣ်မူပူၤလီၤ. လၢတၢ်န့ၣ်အဃိဒီး ပှၤစံၣ်တဲၤလီၤတၢ်တဲဝဲဒၣ် ပမၤတၢ်ကိၢ်ကိၢ်ဂီၤဂီၤန့ၣ် မ့ၢ်တၢ်ကလီကလီစ့ၢ်ကီးလီၤ.